အိၣ်ဆူၣ်အိၣ်ချ့ကိးဂၤ R2K ပှၤဒိကနၣ်တၢ်ဖိခဲလၢာ်, 2023 နံၣ် လါဖ့ၤဘြူၤအါရံၤ 11 သီအနံၤန့ၣ် ကညီဒီကလုာ်မုၢ်နံၤကပှဲၤထီၣ်ဝဲ 70 ယီၢ်ဝီတဝီန့ၣ်လီၤ. ဖဲ 1948 လါဖ့ၤဘြူၤအါရံၤ 3 သီအနံၤန့ၣ် ကညီဒီကလုာ်စၢဖှိၣ်ကရၢ ကွဲးဃ့ထီၣ်ဝဲလံာ်ပရၢတဘ့ၣ်ဆူ ဖဆပလ ပဒိၣ်အအိၣ်န့ၣ်လီၤ. 1948 လါမးၡး 3 သီ တလါအတီၢ်ပူၤန့ၣ် ဖဆပလ ပဒိၣ်ကပာ်ဝဲလၢခံကတၢၢ်ဒီး ကစံးဆၢက့ၤတၢ်ဆူ KNU အအိၣ်, KNU မ့ၢ်တတိၢ်န့ၢ်ဘၣ်တၢ်စံးဆၢ, မ့တမ့ၢ် ဖဆပလ မ့ၢ်သမၢဝဲလၢ ကဟ့ၣ်ကညီကီၢ်ဘၣ်ဒီး ကညီကလုာ်တဖၣ် ကခါထီၣ်ခီၣ်ခါဆူညါအသီတခါအဂ့ၢ် လံာ်တၢ်ကွဲးအပူၤပာ်ဃုာ်ဝဲန့ၣ်လီၤ. တၢ်ဃ့ထီၣ်ကညီကီၢ်ကတုၤလီၤတီၤလီၤဝဲအဂီၢ် ဖဲ 1948 လါဖ့ၤဘြူၤအါရံၤ 11 သီအနံၤန့ၣ် ကညီဒီကလုာ်လၢအအိၣ်ဖဲကီၢ်ပယီၤတဖၣ် သးလီဝဲကညီကီၢ်အဂ့ၢ် ကပာ်ဖျါထီၣ်အတၢ်ပာ်သးအဂီၢ် ဆၢတဲာ်ဝဲန့ၣ်လီၤ. ဒ်တၢ်ဆၢတဲာ်အသိး 1948 လါဖ့ၤဘြူၤအါရံၤ 11 သီအနံၤန့ၣ် ကညီကလုာ်လၢအအိၣ်ဖဲကီၢ်ပယီၤပူၤတဖၣ် ထီၣ်ဆူဝ့ၢ်ပူၤဒီး ကတိၢ်န့ၢ်ဘၣ်ဝဲကညီကီၢ်အဂီၢ် ပာ်ဖျါထီၣ်ဝဲအတၢ်ပာ်သးန့ၣ်လီၤ. ဖဲ 1953 လါနိၣ်ဝ့ဘၢၣ် 23 တုၤ 25 သီအနံၤ ကီၢ်သူလ့ၤဒီတဘ့ၣ် Congress ဘၣ်တၢ်မၤအီၤဖဲ ဝ့ၢ်ဖၣ်ပူၣ်အပူၤအဆၢကတီၢ် လါဖ့ၤဘြူၤအါရံၤ 11 သီအနံၤန့ၣ် ကဘၣ်တၢ်ပာ်ပနီၣ်အီၤလၢ ကညီဒီကလုာ်အမုၢ်နံၤအဂီၢ် ထံတၢ်စွ့နီၣ်ဂံၢ်တၢကီၢ်ရ့ၣ်ခိၣ် လၢအမ့ၢ် အူကၠီၣ်အ့ဆၢနုာ်ဝဲဒီး ထံတၢ်စွ့နီၣ်ဂံၢ်တၢသုးက့ခိၣ် သုးခိၣ်ကျၢၢ်ဂီၢ်ဂ့ၢ် ပိာ်ထူမၤစၢၤဝဲဝံၤ ပှၤဂ့ၢ်လိာ်ထီဒါတအိၣ်နီတဂၤဘၣ်အဃိ Congress ခၢၣ်စးခဲလၢာ် ဆၢတဲာ်ဝဲဃူဃူဖိးဖိးလၢ ကညီကလုာ်ပာ်ဖျါထီၣ်တၢ်ပာ်သးဖဲ လါဖ့ၤဘြူၤအါရံၤ 11 သီအနံၤန့ၣ် ကမ့ၢ်ဝဲကညီဒီကလုာ်အမုၢ်နံၤန့ၣ်လီၤ. ဘၣ်ထွဲဒီးကညီဒီကလုာ်အမုၢ်နံၤဟဲကဲထီၣ်သးဒ်လဲၣ်ဂ့ၤန့ၣ် R2K ပှၤမၤသကိးတၢ် စီၤလၢၢ်ဒိၣ် ထံၣ်လိာ်သံကွၢ်ဝဲဒၣ် ကညီဒီကလုာ်စၢဖှိၣ်ကရၢပှၤတဲတၢ်ပၢဒီး ထံဂုၤကီၢ်ဂၤဝဲၤကျိၤခိၣ်လၢအမ့ၢ် ပဒိၣ်စီၤတီနံန့ၣ်လီၤ. ပမ့ၢ်ဘၣ်တဲန့ၣ် ကညီဒီကလုာ်မုၢ်နံၤဟဲကဲထီၣ်သးအဂ့ၢ်န့ၣ် ပမ့ၢ်တဲန့ၣ် ကစးထီၣ်ဝဲဒၣ်လၢဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီအကဲထီၣ်အခါန့ၣ်မ့ၢ်နီၤ. တၢ်လၢပဝဲကညီဖိသ့ၣ်တဖၣ် ညီနုၢ်ပလုၢ်လၢ်န့ၣ် ပအဲၣ်ဒိးအိၣ်မုာ်မုာ်ခုၣ်ခုၣ် ပတအဲၣ်ဒိးကနၢ်ဟူတၢ်အဂုၤအဂၤသ့ၣ်တဖၣ်ဘၣ်. ဒီးဖဲန့ၣ်အခါန့ၣ် တၢ်ဒုးဖးဒိၣ်ခံဘျီတဘျီကဲထီၣ်ဝဲဒၣ် ပှၤပယီၤဖိသ့ၣ်တဖၣ်လဲၤဝဲဒၣ်ဆူယပၣ်ကီၢ် ဝံၤဒီးလဲၤမၤလိဝဲဒၣ်သုးတၢ်မၤလိ ဟဲက့ၤလီၤတဘျီတဲဝဲဒၣ်လၢပဝဲဒၣ်ပှၤကညီဖိသ့ၣ်တဖၣ်န့ၣ် ပမ့ၢ်ပှၤသ့ၣ်တဖၣ်လၢအပိာ်ဝဲဒၣ် ပှၤအဲကလံးကိၢ်လၤဝါဖိသ့ၣ်တဖၣ်အခံ ပကဲကိၢ်လၤဝါသ့ၣ်တဖၣ်အပျဲၢ် တနီၤနီၤန့ၣ် တဲတုၤဒၣ်လၢပကဲကိၢ်လၤဝါသ့ၣ်တဖၣ်အကုၢ်နီၤ အတဲဆါတၢ်ဒ်န့ၣ်ဒီး ဒုးအ့ၣ်လိာ် ဒုးကဲထီၣ်တၢ်အ့ၣ်လိာ်ဆိးက့လိာ်အဃိသတးဒီး ဖဲတၢ်ဒုးဖးဒိၣ်ခံဘျီလၢ 1942 န့ၣ် လီၤဆီဒၣ်တၢ်လၢ ထံတၢ်စွ့တဖၣ်န့ၣ် ပဝဲဒၣ် ပှၤကညီအဒူသဝီသ့ၣ်တဖၣ် ပကညီပူၤ ပကညီစိၤအဒူသဝီသ့ၣ်တဖၣ် မ့ၣ်အူအီၣ်ကွံာ် ဒီဒူၣ်ဒီထၢဒီး ပှၤဘၣ်တၢ်မၤသံမၤဂီၤသ့ၣ်တဖၣ် အါမး လီၤဆီဒၣ်တၢ်လၢ မၠီမၠီသ့ၣ်တဖၣ် ရွှေဒါကုန်း ဖဲန့ၣ် တုၤလၢပဝဲဒၣ်ပခိၣ်ပနၢ်စီၤပ့းသး လၢအကဲဝဲဒၣ် ဝန်ကြီး တဂၤန့ၣ် အဝဲသးကိးတိာ်စီၤပ့းသးအဟံၣ် ဒီဟံၣ်ညါဒီဖိဒီလံၤ ဘၣ်တၢ်မၤသံကွံာ်အီၤဖဲန့ၣ် မ့ၢ်တၢ်သးအုးဖးဒိၣ်ညါကဲထီၣ်ဝဲဒၣ်လၢပပှၤကလုာ်အဂီၢ် ဒီးအဃိသတးဒီး ပပှၤကညီဖိသ့ၣ်တဖၣ်တဲဝဲဒၣ် လၢပမ့ၢ်တအိၣ်ဒီးပထံပကီၢ်န့ၣ် တၢ်ဒ်အံၤသ့ၣ်တဖၣ် ပကဘၣ်တူၢ်ဆူမဲာ်ညါ တဘျီဝံၤတဘျီလီၤ. အဃိသတးဒီး ပကြၢးအိၣ်ဒီးပထံပကီၢ်လၢအအိၣ်ဒီး တၢ်စံၣ်ညီၣ်ပၢလီၤသးလၢပှဲၤမ့ၢ်နီၤ. အဃိသတးဒီး လၢတၢ်န့ၣ်အဃိ ပမ့ၢ်ကွၢ်ဒီး ဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီဝံၤဝဲဒၣ်ဖဲ 1945 နံၣ် ဒီးစးထီၣ်ဖဲန့ၣ် ပခိၣ်ပနၢ်သ့ၣ်တဖၣ် ဂဲၤဟူးဂဲၤထၢၣ် ပကတဲလဲၣ် ဟူးဂဲၤဝဲလၢသူၣ်လၢသး ဒ်သိးလၢပကညီသ့ၣ်တဖၣ်ကအိၣ်ဒီးအထံအကီၢ်န့ၣ်လီၤ. နာ်က့ဒီးလၢအတကပၤဃီန့ၣ် ပယီၤသ့ၣ်တဖၣ်ဂဲၤလိာ်ဝဲဒ်သိးလၢအထံကီၢ်ကအိၣ် ဒီးတဲဝဲဒၣ်လၢ လီၤဆီဒၣ်တၢ်တုၤတၢ်သဘျ့န့ၣ်တစုန့ၣ် ဒီး ဖဆပလ ပဒိၣ်လၢအမ့ၢ်ပယီၤတကပၤန့ၣ်တဲဝဲ ပှၤကညီဖိသးလီထံကီၢ်န့ၣ် ပှၤအိၣ်ဒၣ် 100 ဂၤလီၤ 100 ဂၤလီၤ ဟဲမၤသကိးတၢ်ဒီးပဝဲဒၣ်ပယီၤသ့ၣ်တဖၣ်အိၣ်ဒီး တဲဝဲဒၣ်ဒ်န့ၣ်လီၤ. ဟ့ၣ်တၢ်ဝဲန့ၣ်တမ့ၢ်ဘၣ်. အဃိသတးဒီး ပခိၣ်ပနၢ်သ့ၣ်တဖၣ် လီၤဆီဒၣ်တၢ် KNU ပှၤတီခိၣ်ရိၣ်မဲတၢ်ခံဂၤလၢအမ့ၢ်ဝဲဒၣ် ပကီၢ်ခိၣ်စီၤပၤအူကၠံ ဒီးပှၤလၢအဟံးန့ၢ်မူဒါဝဲဒၣ်လၢ KNDO လၢအမ့ၢ်ဝဲဒၣ်ဂၢၤသး တၢ်ဒီသဒၢတကပၤလၢအမ့ၢ်ဝဲဒၣ် မၤဘၣ်စၣ်န့ၣ် အဝဲသ့ၣ်တီခိၣ်ရိၣ်မဲ ပပှၤကလုာ်သ့ၣ်တဖၣ် ပဝဲပှၤကညီဖိသ့ၣ်ဧၢ, သုမ့ၢ်ပှၤသ့ၣ်တဖၣ်လၢအသးလီထံကီၢ်တမ့ၢ်ဧါ. သုမ့ၢ်တအိၣ်ဒီးထံကီၢ်, ပမ့ၢ်တအိၣ်ဒီးထံကီၢ်န့ၣ် မုၢ်တနံၤပကဘၣ်ကွၢ်ဆၢၣ်မဲာ်တၢ်သံတၢ်ပှၢ်တၢ်နးတၢ်ဖှီၣ် ဒ်သိးလၢဖုၣ်ခီၣ်အစိၤလီၤ, လၢ Japan အစိၤလီၤ. အဃိသတးဒီး ပှၤတဲဝဲဒၣ်လၢသုပှၤကညီသ့ၣ်တဖၣ် သုတသးလီထံ, သုတသးလီထံ, သုတသးလီကီၢ်ဘၣ်မ့ၢ်ဧါ. ဒီးပှၤကညီတဲ တမ့ၢ်ဘၣ် ပသးလီပထံပကီၢ်လီၤ. မ့မ့ၢ်ဒ်န့ၣ် သုအိၣ်ဒ်န့ၣ်တသ့ဘၣ်, သုကဘၣ်တဲဖျါထီၣ်, သုကဘၣ်နဲၣ်ဖျါထီၣ်ဝဲဒၣ် သုတၢ်ဘၣ်သးအိၣ်ဒ်လဲၣ်. အဃိသတးဒီး အဝဲသ့ၣ်တဖၣ် လီၤဆီဒၣ်တၢ်ပခိၣ်ပနၢ်ခံဂၤန့ၣ် ကတီခိၣ်ရိၣ်မဲလၢ KNU အတၢ်တီခိၣ်ရိၣ်မဲအဖီလာ်, ဒီးဖဲ 1948 နံၣ် လါ February 11 သီန့ၣ် အဝဲကိးဖှိၣ်ဝဲဒၣ် ပပှၤကလုာ်သ့ၣ်တဖၣ်န့ၣ် အိၣ်ဝဲဒၣ်လၢကစၢၢ်ကလိကျါ, အိၣ်ဝဲဒၣ်လၢပီၣ်လဲၣ်မၤသမံအပူၤ, အိၣ်ဝဲဒၣ်လၢစံာ်ပူၤပျီပူၤလၢဒဲပူၤ, နာ်က့ဒီးတုၤတၢ်ဆၢကတီၢ်ဘၣ်ဒီး အဝဲသ့ၣ်တဖၣ်တၢ်မၤတံာ်တာ်အီၤအိၣ်ထဲလဲၣ်ထဲလဲၣ်န့ၣ်, တၢ်စံးဝဲဒၣ်လၢ ဖါစၢ်ပလးပယီၤပဒိၣ်မၤတံာ်တာ်အီၤလၢကျဲဘိ ဒ်သိးဟဲလီၤဆူဝ့ၢ်ပူၤတသ့, တနီၤနီၤအိၣ်လၢကစၢၢ်ခိၣ်ကျါ ဘၣ်ဟဲဝဲဒၣ်လၢ ကျဲတဘျုးသီညါဘၣ်ဟဲလီၤဝဲဒၣ်, နာ်က့ဒီးအဝဲသ့ၣ်ဟဲလီၤလီၤ. အဝဲသ့ၣ်ဟဲလီၤပာ်ဖှိၣ်ထီၣ်အသး, ဒီးကိးသတြီထီၣ်ဝဲတၢ်ကိးလွံၢ်ထံၣ်ဒီး ပှၤကွၢ်ကဒါက့ၤတၢ်ကဲထီၣ်သးတဘျီလၢပပှၤကလုာ်တၢ်ဟူးတၢ်ဂဲၤအပူၤန့ၣ် ပှၤနီၣ်ဂံၢ်ထီၣ်ဘးတုၤဝဲဒၣ်လၢ လွံၢ်ကလီၢ်ဘျဲၣ်ညါန့ၣ် မ့ၢ်ဝဲဒၣ်ပတၢ်စံၣ်စိၤတဲစိၤအပူၤ မ့ၢ်ဝဲဒၣ်တၢ်လၢ ပတကြၢးသးပ့ၤနီၣ်တခါန့ၣ် မ့ၢ်တၢ်လၢအကဲအကါဒိၣ်အရ့ဒိၣ်မးလၢပတၢ်အိၣ်မူပူၤ လၢပတၢ်စံၣ်စိၤတဲစိၤအပူၤန့ၣ်လီၤ. မ့မ့ၢ်ပမ့ၢ်ကွၢ်တၢ်သ့ၣ်တဖၣ်န့ၣ် အဝဲဒၣ်အထံရူၢ်ကီၢ်သဲးအခီပညီလၢလၢပှဲၤပှဲၤန့ၣ်လီၤ. တၢတထံၣ်န့ၣ် ဟ့ၣ်ကညီကီၢ်တဘျီဃီ အခီပညီစံးတၢ်န့ၣ် ပဝဲဒၣ်ပသးလီထံသးလီကီၢ် ပသးလီတၢ်သဘျ့လီၤ. ပထံပကီၢ်လၢကဘၣ်အိၣ်ဒီးတၢ်သဘျ့ လၢတအိၣ်ဒီးတၢ်မၤနၢၤမၤဃၣ်ပှၤ တၢတခါ, ခံခါတခါန့ၣ် ဟ့ၣ်ကညီတဘၣ် ပယီၤတဘၣ်တဘျီဃီ စံးတၢ်န့ၣ် တၢ်တီသူသိးသိး တၢ်ခွဲးတၢ်ယာ်ထဲသိးသိးလၢအအိၣ်ဒီး ပကတဲမးလၢတၢ်တီတၢ်တာ် ကဘၣ်အိၣ်ဝဲဒၣ် လၢပဝဲဒၣ်တၢ်တီသူသိးကဘၣ်အိၣ်ဒီးပဝဲဒၣ်သ့ၣ်တဖၣ်အမုၢ်အဆၢ ခဲလၢာ်ခဲဆ့ လၢကလုာ်ဒီးတကလုာ်မုၢ်အဆၢန့ၣ်လီၤ. သၢထံၣ်တထံၣ်အံၤန့ၣ် မ့ၢ်ဝဲဒၣ် ပတသးလီ ကလုာ်သ့ၣ်တဖၣ်တၢ်အ့ၣ်လိာ်ဆိးက့ဘၣ် စံးတၢ်န့ၣ် ပဝဲဒၣ်ပသးလီတၢ်မုာ်တၢ်ခုၣ်လီၤ. ပတအဲၣ်ဒိးတၢ်အ့ၣ်လိာ်ဆိးက့လိာ်သးလၢ ကလုာ်ဒီးတကလုာ်အမုၢ်အဆၢဘၣ်. အကတၢၢ်တထံၣ်န့ၣ် မ့ၢ်ဝဲဒၣ် ပသးလီဝဲဒၣ် တၢ်မုာ်တၢ်ခုၣ်ဝံၤဒီး ပတသးလီထံလီၢ်ကီၢ်ပူၤအတၢ်ဒုးတၢ်ယၤဘၣ်. စံးတၢ်န့ၣ် တၢ်ဒုးတၢ်ယၤန့ၣ် ကဟဲစိာ်န့ၢ်ပှၤတၢ်သံတၢ်ပှၢ်တၢ်ဟးဂူာ်ဟးဂီၤအါမးလီၤ. ပတသးလီဘၣ်. အဃိသတးဒီး ပမ့ၢ်ကွၢ်န့ၣ် ပသးလီတၢ်မုာ်တၢ်ခုၣ်ဒီးပသးလီ democracy အခွဲးယာ်သ့ၣ်တဖၣ်န့ၣ်လီၤ. လီၣ်ဖျါထီၣ်ဝဲဒၣ်ဖဲန့ၣ်အခါန့ၣ်လီၤ. အဝဲမ့ၢ်ဝဲဒၣ်တၢ်အခီပညီဒ်အံၤလီၤ. မ့မ့ၢ်တၢ်လၢယအဲၣ်ဒိးတဲအီၤန့ၣ် လၢတချုးလၢယတဲဒ်လၢပှၤ ပကညီသးစၢ်သ့ၣ်တဖၣ် ကြၢး ပမ့ၢ်ပှၤသ့ၣ်တဖၣ်လၢပဘၣ်မုၢ်လၢ်တၢ်လၢပှၤသးစၢ်သ့ၣ်တဖၣ်အအိၣ်လီၤ. နာ်က့ဒီး ပပှၤကလုာ်လၢအပူၤကွံာ် ပမိၢ်ပပၢ်သ့ၣ်တဖၣ် ပဖံဖုသ့ၣ်တဖၣ် ဂဲၤလိာ်ဝဲဒ်သိးလၢပထံကီၢ်ကန့ၢ်အဂီၢ် လီၣ်ဖျါထီၣ်ဝဲအတၢ်ဘၣ်သးအံၤ မ့ၢ်ဝဲဒၣ်တၢ်လၢအလီၣ်ဖျါထီၣ်ဝဲ ပကညီသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဃူတၢ်ဖိးလီၤ. ထီဘိထီဘိန့ၣ် ပှၤတဲလၢပှၤကညီသ့ၣ်တဖၣ်တဃူဘၣ်န့ၣ်တမ့ၢ်ဘၣ်. တၢ်ဘျီညါ ပှၤကညီနီၣ်ဂံၢ်လွံၢ်ကလီၢ်ဘျဲၣ်ဟဲပာ်ဖှိၣ်အသးန့ၣ် မ့ၢ်လီၣ်ဖျါထီၣ် ပမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဃူတၢ်ဖိး တၢတထံၣ် ဒီးပမ့ၢ်ပှၤသ့ၣ်တဖၣ်လၢ ဃ့န့ၢ် ပတၢ်ခွဲးတၢ်ယာ်လၢတၢ်မုာ်တၢ်ခုၣ်အကျဲလီၤ. ပတမၤဝဲဒၣ်တၢ်ဖီၣ်စုကဝဲၤတၢ်ဒုးတၢ်ယၤအကျဲ ပတမၤဘၣ်. မ့ၢ်ဝဲဒၣ်တၢ်လၢပဟံးန့ၢ်ဝဲဒၣ် ထံရူၢ်ကီၢ်သဲး တဲဝဲဒၣ်ထံရူၢ်ကီၢ်သဲးအလက်ဦးမှုမ့ၢ်နီၤ နိုင်ငံရေးလက်ဦးမှု ပမၤဝဲဒၣ်လၢတၢ်မုာ်တၢ်ခုၣ်အကျဲ လၢကလုာ်အဂၤသ့ၣ်တဖၣ်တမၤဒံးဝဲဒၣ်လၢပ ထံပကီၢ်အပူၤတၢ်စံၣ်စိၤတဲစိၤနီတဘျီဒံးဘၣ်. ပပှၤကညီနီၣ်ဂံၢ်လွံၢ်ကလီၢ်ဘျဲၣ် ပာ်ဖျါထီၣ်တၢ်ဘၣ်သးလၢတၢ်မုာ်တၢ်ခုၣ်အကျဲန့ၣ် မ့ၢ်ဝဲဒၣ်တၢ်သ့ၣ်တဖၣ်လၢ ပဟံးန့ၢ်ဝဲဒၣ်ထံရူၢ်ကီၢ်သဲးအတၢ်လက်ဦးမှုတခါလၢပမၤဝဲဒၣ်လၢအဆိကတၢၢ်လၢပှၤအမဲာ်ညါ ဒီးမ့တမ့ၢ်ဘၣ်ဒီးပဖီၣ်ထီၣ်စုကဝဲၤန့ၣ် မ့ၢ်လၢတသ့တဘၣ်ဒီးပဖီၣ်ထီၣ်စုကဝဲၤလၢတၢ်ဒီသဒၢသးန့ၣ် မ့ၢ်ဝဲဒၣ်လၢခံကတၢၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ထံရူၢ်ကီၢ်သဲးအအိၣ်ဒီးအက့ၢ်စီအနှစ်သာရလၢပှဲၤပှဲၤလၢပဝဲဒၣ်သ့ၣ်တဖၣ် ပမိၢ်ပပၢ်ဖံဖုသ့ၣ်တဖၣ်မၤတ့ၢ်ဝဲ အဃိသတးဒီးမ့ၢ်ဝဲဒၣ်ပ ခိၣ်နၢ်သးစၢ်သ့ၣ်တဖၣ်လၢခံကကဲထီၣ်ပှၤကူၣ်ပှၤနၢ်သ့ၣ်တဖၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလၢ ကကွၢ်လိတၢ်ဝဲအံၤ, ကကွၢ်လိတၢ်ဝဲအံၤ ကမၤလိန့ၢ်တၢ်ဝဲအံၤ, ဒီးကမၤလိတၢ် အါန့ၢ်ဒံးအလီၢ်ဒံး ပခိၣ်ပနၢ်လၢမ့ၢ်ဝဲစီၤပၤအူကၠံဒီး ပခိၣ်ပနၢ်လၢမ့ၢ်ဝဲဒၣ် မၢဘၣ်စၣ်ခံဂၤန့ၣ် မ့ၢ်ပှၤသ့ၣ်တဖၣ်လၢအဖျိဝဲဒၣ်လၢ စိၤဆၢကတီၢ် ခီလ့ၣ်ကၠိ ဖၠၣ်စိမိၤသ့ၣ်တဖၣ်လၢအပတီၢ်ထီသ့ၣ်တဖၣ် ဖျိဝဲဒၣ်လၢထံဂၤကီၢ်ဂၤ ခီလ့ၣ်ကၠိဖၠၣ်စိမိၤသ့ၣ်တဖၣ်အပတီၢ် တကးဒံးဘၣ်မ့ၢ်ပှၤသ့ၣ်တဖၣ်လၢအဂဲၤလိာ်ဝဲဒၣ် စူးကွံာ်ညိကွံာ်အတၢ်လီၢ်တၢ်လၤသ့ၣ်တဖၣ်ခဲလၢာ်ခဲဆ့ ပကဘၣ်ကွၢ်လိတၢ်သ့ၣ်တဖၣ်အံၤ ဒီးပကဘၣ်မၤလိန့ၢ်တၢ် ဒီးကျိာ်တကျိာ်ဒီးတကျိာ်န့ၣ် ပကဘၣ်ဃုသ့ၣ်ညါအါထီၣ်အါမး ဒီးဘၣ်ဆၢဘၣ်တီၢ်ဖဲအံၤဒီး ဟ့ၣ်ဂံၢ်ဟ့ၣ်ဘါစ့ၢ်ကီး ပပှၤသးစၢ်သ့ၣ်တဖၣ်လၢ ပကြၢးပၢဃာ်စ့ၢ်ကီး ပလုၢ်လၢ်ထူသနူ ပတၢ်စံၣ်စိၤတဲစိၤတကးဒံးဘၣ်ဒီး ပတၢ်ကတိၤသ့ၣ်တဖၣ် အခီပညီ ပကညီအကျိာ်န့ၣ် ပကဘၣ်ပာ်လုၢ်ပာ်ပှ့ၤအီၤဒီး ပမ့ၢ်ပၢဃာ်အီၤမး မုၢ်တနံၤန့ၣ် ပကကဲထီၣ်ပှၤသ့ၣ်တဖၣ်လၢအကဲထီၣ်ပှၤလုၢ်ဒိၣ်ပှ့ၤဒိၣ်လၢအတဲဝဲဒၣ်အကစၢ်အကျိာ်သ့ ဒီးတဲဝဲဒၣ်ပှၤဂုၤပှၤဂၤကလုာ်ဂၤသ့ၣ်တဖၣ်အကျိာ်သ့န့ၣ် မ့ၢ်တၢ်သ့ၣ်တဖၣ်လၢ အကကဲထီၣ်တၢ်မၤစၢၤလၢပခိၣ်ပနၢ်သ့ၣ်တဖၣ်လၢ ကကဲထီၣ်ဆူညါသ့ၣ်တဖၣ် ခိၣ်နၢ်သးစၢ်သ့ၣ်တဖၣ်လၢ အကကဲထီၣ်တၢ်မၤစၢၤလၢအဂီၢ်ဒီး မ့ၢ်ဝဲဒၣ်တၢ်သ့ၣ်တဖၣ်လၢ ခိၣ်နၢ်အကံၢ်စီမ့ၢ်စံးတၢ်န့ၣ် မ့ၢ်တၢ်ဟံးသ့ၣ်တဖၣ်လီၤန့ၣ် ကဖျါထီၣ်ဝဲဒၣ်ဖဲန့ၣ်လီၤ. ယအဲၣ်ဒိးဟ့ၣ်ဂံၢ်ဘါဒ်န့ၣ်လီၤနီၤ. မ့ၢ်ယအဲၣ်ဒိးဆီၣ်တခူထီၣ်လီၤဆီဒၣ်တၢ်သးစၢ်သ့ၣ်တဖၣ်န့ၣ် ကပာ်လုၢ်ပာ်ပှ့ၤတၢ်ဆၢကတီၢ်ဒီး ကဃုနၢ်ပၢၢ်အါထီၣ်ဝဲဒၣ်လၢပဝဲဒၣ်သ့ၣ်တဖၣ် အကါဒိၣ်ကတၢၢ် ပကဘၣ်မၤသကိးတၢ်ဒီးပှၤသးပှၢ်သ့ၣ်တဖၣ်ဒီး ဟံးန့ၢ်တၢ်မၤလိလၢအဝဲဒၣ်သ့ၣ်တဖၣ်အအိၣ်, ဒီးတၢ်လၢအဂ့ၤသ့ၣ်တဖၣ်ဟံးန့ၢ်အီၤ, ဒီးတၢ်လၢအတကြၢးတဘၣ် ပမ့ၢ်ထံၣ်အီၤဒီး ပကဟးဆှဲးအီၤ, တၢ်သ့ၣ်တဖၣ်မ့ၢ်တၢ်အကါဒိၣ်နီၢ်မးလီၤ. စိၤဆၢကတီၢ်တၢ်သ့တၢ်ဘၣ်ခဲအံၤ ပမ့ၢ်ပှၤသ့ၣ်တဖၣ်လၢအတဲကျိာ်ဘၣ်အါနီၢ် မ့ၢ်ဝဲဒၣ်စိၤဆၢကတီၢ်ပထံၣ်ဘၣ်ပှၤသးစၢ်, ဘၣ်နာ်က့ဒီး ပကစၢ်ပကျိာ်အီၤန့ၣ် ကြၢးပပၢၤဃာ်လီၤတံၢ်လီၤဆဲးန့ၣ် မ့ၢ်တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤ, ဒီးတၢ်သ့တၢ်ဘၣ် ဒီးတၢ်လဲၤခီဖျိသ့ၣ်တဖၣ် ကဲထီၣ်ဝဲဒၣ် တၢ်ဖံးတၢ်မၤန့ၣ် ပမ့ၢ်မၤမး ပကသ့ၣ်ညါဘၣ်လၢအကမၣ်ဖဲလဲၣ် အဘၣ်ဖဲလဲၣ်လီၤ. အဝဲန့ၣ်မးဒီး ကြၢးဝဲဒၣ်လၢပနုာ်လီၤမၤသကိးတၢ်ဒီးပတၢ်ကရၢကရိ ပပှၤသူၣ်က့သးပှၢ်သ့ၣ်တဖၣ် အမဲာ်ညါပကအိၣ်လၢတၢ်ကပၤဒီးပတဲအါတဲဂီၤတၢ်ဒ်န့ၣ် တမ့ၢ်တၢ်လၢအကြၢးဘၣ်သ့ၣ်တဖၣ်ဘၣ်. အလီၢ်အိၣ်လၢပဘၣ်နုာ်လီၤမၤသကိးတၢ်မၤဒီး တၢ်လၢအဘၣ်ဖဲလဲၣ်ပဟံးန့ၢ်တၢ်မၤလိ ဒီးတၢ်လၢပကြၢးသ့ၣ်ညါမၤလိအါထီၣ် ပကြၢးမၤဆူမဲာ်ညါ ဒီးပာ်ဆူၣ်ပသး ဒီးပကမ့ၢ်ပှၤသ့ၣ်တဖၣ်ဟံးန့ၢ်တၢ်ဒိလၢပခိၣ်ပနၢ်သ့ၣ်တဖၣ် ပဖံဖုသ့ၣ်တဖၣ်လၢအိၣ်ဒီးတၢ်ဃူတၢ်ဖိး ဒီးလီၣ်ဖျါဒီးအတၢ်သူၣ်စူၤသးဂဲၤသ့ၣ်တဖၣ် မ့ၢ်တၢ်လၢအကြၢးဘၣ်ဒီးပကဘၣ်မၤလိအါထီၣ်န့ၣ်လီၤ.